KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပျဲယၤဟီၣ်ကဝီၤပူၤ စးထီၣ်ဖဲ 2025 နံၣ် လါဖ့ၤဘြူၤအါရံၤ 24 သီတုၤ 28 သီနံၤ လၢ 5 သီအတီၢ်ပူၤ ကညီတၢ်ဆီၣ်ထွဲမၤစၢၤသဲစးဝဲၤလီၢ် KLA စံးဒီး ကီၢ်သူလ့ၤလီၢ်ခၢၣ်သးစံၣ်ညီၣ်ပီတ့ဝဲၤကျိၤတဖၣ် တီခိၣ်ရိၣ်မဲမၤဝဲ စံၣ်ညီၣ်ပီတ့ဘၣ်ထွဲတၢ်ဒုးကဲထီၣ်သရၣ်တၢ်သိၣ်လိအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. တၢ်ပညိၣ်မၤဝဲတၢ်သိၣ်လိအံၤ ဒ်သိး ကီၢ်ရ့ၣ်အပူၤစံၣ်ညီၣ်ပီတ့တၢ်ဖံးတၢ်မၤတဖၣ် ကအိၣ်ဒီးအကျိၤအကျဲဂ့ၤဂ့ၤဘၣ်ဘၣ်ဒီး အဂံၢ်ကဆူၣ်ထီၣ်အဂီၢ်, ကရၢလၢအမၤစံၣ်ညီၣ်ပီတ့တၢ်ဖံးတၢ်မၤတဖၣ်ကဒဲကဒဲ ကအိၣ်ဒီးတၢ်ဆဲးကျိးဘျးစဲအဂံၢ်ကဆူၣ်ထီၣ်အဂီၢ်, ကီၢ်ရ့ၣ်အပူၤကမျၢၢ်တဖၣ်တၢ်နာ်န့ၢ်လိာ်သးကအိၣ်လၢ စံၣ်ညီၣ်ပီတ့တၢ်ဖံးတၢ်မၤတဖၣ်အဖီခိၣ်ဒီး တၢ်တီတၢ်တြၢ်တဖၣ်ကအိၣ်အါထီၣ်အဂီၢ်န့ၣ်လီၤ. တၢ်အိးထီၣ်တၢ်သိၣ်လိအမူတၢ်ရဲၣ်တၢ်ကျဲၤအပူၤ KNU ဒူပျဲယၤကီၢ်ရ့ၣ် ပှၤဘၣ်မူဘၣ်ဒါတဖၣ် ဟဲထီၣ်ဟ့ၣ်ဂံၢ်ဟ့ၣ်ဘါဝဲဝံၤ KNU ကီၢ်ရ့ၣ်ကီၢ်ဆၣ်တဘ့ၣ်စုာ်စုာ် တၢ်ဆီၣ်ထွဲကမျၢၢ်သဲစးတၢ်ဘျၢကရူၢ် CLV ဒီး ကီၢ်ရ့ၣ်စံၣ်ညီၣ်ပီတ့ကမံးတံာ်တဖၣ်ဟဲထီၣ်ဝဲန့ၣ်လီၤ. ဒ်န့ၣ်အသိး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ဂၢၤသးကရၢ KNDO, တၢ်ဒီသဒၢသုးတဖၣ်, ကညီပိာ်မုၣ်ကရၢ KWO ဒီး ကညီဒီကလုာ်ပၢၤကီၢ်သုး KNPF တဖၣ်စ့ၢ်ကီး ဟဲထီၣ်ဟ့ၣ်ဂံၢ်ဟ့ၣ်ဘါဝဲန့ၣ်လီၤ.